ဆ့ၣ်နီၤဖးဝဲဒၣ်န့ၣ် 1 ကရံၣ်သူး အဆၢဒိၣ် 13 အဆၢဖိ 1 နာ်က့ ယကမၤန့ၢ်အီၤ ပကတဲလီၤလၢအဂ့ၢ်ဒီဆူညါနာ်က့ အဝဲထီတလၢဖိန့ၣ် ပမၤန့ၢ်အီၤတကိးလီၤမး. အဝဲဒၣ်တဲဝဲဒၣ်လၢ ယမ့ၢ်ကတိၤတၢ်လၢပှၤကညီ ယမ့ၢ်ကတိၤတၢ်လၢပှၤကညီအါ ဒီးကလူးအပျ့ၤတဖၣ်ဘၣ်ဆၣ်ဒီး ယတၢ်အဲၣ်တၢ်ကွံန့ၣ်တအိၣ်ဘၣ်ဒီး, ယမ့ၢ်ဒ်တိၢ်ဘီသီၣ် တိၢ်ဘီသီၣ်အသိး, ဒီးဆူၣ်ဆံသီၣ်ခြၣ်ခြၣ်အသိးန့ၣ်လီၤ. ယကတိၤတၢ်လၢဝံအကျိာ်န့ၣ်သ့, ဒီးကယဲၢ်တၢ်အဒိၣ်အယိာ်ယနၢ်မ့ၢ်ပၢၢ်, ဒီးယမ့ၢ်သ့ၣ်ညါတၢ်ခဲလၢာ်, ဒီးယမ့ၢ်န့ၢ်ဘၣ်တၢ်ခဲလၢာ်, တုၤယမၤသုးကစၢ်န့ၣ်သ့ဘၣ်ဆၣ်ဒီး, ယတၢ်အဲၣ်တၢ်ကွံန့ၣ်တအိၣ်ဘၣ်ဒီး, ယမ့ၢ်တၢ်ကလီကလီလီၤ. ဒီးယမ့ၢ်ဟ့ၣ်လီၤပှၤဂၤလၢ ယတၢ်ဖိတၢ်လံၤခဲလၢာ်, ဒီးယမ့ၢ်ဟ့ၣ်လီၤကွံာ်ယနီၢ်ခိ ဒ်သိးအကဘၣ်တၢ်ဆူးကိၢ်ဃီၣ်အီၤဘၣ်ဆၣ်ဒီး, ယတၢ်အဲၣ်တၢ်ကွံန့ၣ်တအိၣ်ဘၣ်ဒီး, ယကဘၣ်ဘျုးဘၣ်ဖှိၣ်လၢမနုၤတမံၤလဲၣ်. အဝဲန့ၣ်ယပှၤဒိလၢ ပကဘၣ်အိၣ်ဒီးတၢ်အဲၣ်တၢ်ကွံ, ပကတိၤတၢ်လၢပျ့ၤအကျိာ်မ့ၢ်သ့, တၢ်လၢပျ့ၤအကျိာ်န့ၣ် ပှၤကတိၤမဲာ်ကၢလီၤ, ယဲယထံၣ်ဘၣ်လၢ Facebook ပူၤလီၤ, ပှၤကတိၤအသိးလၢ ဘူးဘျးဘူးဘျးဒီဒီဒူၣ်ဒီဒီထၢန့ၣ်မး, တဲဝဲဒၣ်လၢပှၤကတိၤလၢပျ့ၤအကျိာ်န့ၣ် နၢ်ပၢၢ်နၢ်ဘှါလိာ်သးဒ်လဲၣ်တမံၤလံ, ပမ့ၢ်လဲၤဘါဘၣ်တၢ်ခါန့ၣ် ပနၢ်ပၢၢ်ဝဲ, တၢ်အဃိန့ၣ် ပကတိၤတၢ်မ့ၢ်သ့ ဒီး ပတၢ်အိၣ်တၢ်ယၢၤခဲလၢာ်ခဲဆ့ ပကဲဒိၣ်ကဲထီဘၣ်ဆၣ်သနာ်က့န့ၣ် တၢ်အဲၣ်တၢ်ကွံမ့ၢ်တပၢဒၣ်လၢပသးပူၤဘၣ်န့ၣ် ပကမ့ၢ်ဒီးတၢ်ကလီကလီလီၤ. ပအဲၣ်ပတံၤသကိးဂ့ၤ, ပအဲၣ်ပဟံၣ်ဖိဃီဖိဂ့ၤဂ့ၤ, တုၤကဒီးလၢပမ့ၢ်သံလၢအဝဲအဂီၢ် တုၤဒၣ်ကဒီးလၢ ကဘၣ်တၢ်ဆိကမိၣ်ကိၢ်အီၤမးဒီးဒၣ် ကဘၣ်သံလၢအဝဲအဂီၢ်ဘၣ်ဆၣ်သနာ်က့န့ၣ် တၢ်အဲၣ်တၢ်ကွံမ့ၢ်တပၢဒၣ်လၢပပူၤဘၣ်န့ၣ် မ့ၢ်ဒၣ်တၢ်ကလီကလီလီၤ. အဃိန့ၣ်လၢပတၢ်အိၣ်မူအပူၤန့ၣ် တဒ်သိးဒီးနံၣ်သီလါသီလၢ ပကလဲၤခီဖျိအီၤလၢတနံၤညါအတီၢ်ပူၤန့ၣ် ဝဲပိာ်မုၣ်ကရၢဖိသ့ၣ်တဖၣ်ညါန့ၣ် တအိၣ်ဒၣ်စၢၤစှၤလီၤ. ဘၣ်ဆၣ်ဒီးယဲယနိၣ်ကစၢ်ဒၣ်ယဲန့ၣ် တဘျီဘျီန့ၣ် တၢ်အိၣ်ဆူၣ်အိၣ်ချ့တအိၣ်ဒီးယၤဘၣ်ဒီး ယတပၢၢ်လၢၤဘၣ်. အပူၤကွံာ်တၢ်အနံၣ် အပူၤကွံာ်အနံၣ် 10 နံၣ်ဒီး ဖဲယမၤသ့ဒီးယမၤ ယလဲၤ နာ်က့ပကလၤလီၤသးယါန့ၣ်ဒီး ပလဲၤလီၤသးယါန့ၣ်ဒီး ပတဲလီၤသးယါန့ၣ် ပတပာ်သူၣ်ပာ်သး ပှၤနီတမံၤပလဲၤလီၤသးမုာ် ပအဲၣ်လီၤသးအဃိန့ၣ် ပမၤလီၤ ပမၤဃုာ်မၤသကိးတၢ်မုာ်လီၤ. တနံၤညါအံၤအတီၢ်ပူၤန့ၣ် ယကပာ်ယဲဒၣ် ပကသုးကီၢ်ပူၤဘီဆူထံယီၤခီဖျိတၢ်အဲၣ်တၢ်ကွံ လၢအဆၢဖိ 4 ဒီး 5 န့ၣ်ဝဲဒၣ်, တၢ်အဲၣ်တၢ်ကွံဝံသးစူၤတၢ်ဃဲးဃဲး, မမၤဂ့ၤတၢ်, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တပာ်ဘၣ်အသးကဖၢလၢၤဘၣ်, တပာ်ထီၣ်ထီဘၣ်အသးဘၣ်, တမၤဘၣ်တၢ်တဂ့ၤတဘၣ်ဘၣ်, တဃုဘၣ်အတၢ်ဒၣ်ဝဲဘၣ်, အသးတဒိၣ်ထီၣ်ဘၣ်, တဆိကမိၣ်ဘၣ်တၢ်အၢတၢ်သီဘၣ်, အသးတခုဘၣ်လၢတၢ်တတီတလိၤအပူၤဘၣ်, မ့မ့ၢ်အသးခုလၢတၢ်အမ့ၢ်အတီအပူၤလီၤ. အန့ၣ်အဝဲ တၢ်အဲၣ်တၢ်ကွံန့ၣ် ဝံသးစူၤတၢ်ဃဲးဃဲး, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တသးလီတၢ်နီတမံၤဘၣ်. ပမ့ၢ်အိၣ်ဒီးဟံၣ်ဖိဃီဖိ ဒီးပဟံၣ်ဖိဃီဖိ ပမ့ၢ်အီၣ်ဘၣ်နာ်က့က့ ပကီၢ်ယၤယၤ, အိၣ်လၢန့ၣ်ခါန့ၣ် ပအီၣ်ဘၣ်ဒီးအံသၣ်ဆိကမိၣ်နာ်က့ တၢ်အဲၣ်တၢ်ကွံမ့ၢ်အိၣ်န့ၣ် အိၣ်ကဲ ပလဲၤကဲလီၤမး. အဃိန့ၣ် လၢပတၢ်အိၣ်ဖှိၣ်အပူၤ ဒ်သိးဒီးပဒိၣ်ထီၣ်အဂီၢ်န့ၣ်ဒီး ပဝဲပအိၣ်တၢ်တဂၤခံဂၤအံၤ ပမိၢ်ကၠံသး ဖိ ပှၤသးစၢ်လၢအဖိခံဂၤသၢဂၤ မ့ၢ်မၤဃုာ်မၤသကိးတၢ်ဒီးပှၤဒီးပသးမုာ် ပသးခု, မ့မ့ၢ်ပသူၣ်က့သးပှၢ်ဒ်အံၤ ဆံးဒီးပကဝံလီၤလၢပတၢ်ပူၤလဲၣ်တညါလၢၤဘၣ်. အဃိန့ၣ် ဖဲပအိၣ်ဒီးပဟ့ၣ်ဂံၢ်ဟ့ၣ်ဘါလိာ်သး, ပမၤတံၤမၤသကိးလိာ်သးလီၤ. ယသ့ၣ်နီၣ်လၢ ယမိၢ်မူဒံးခါန့ၣ် တၢ်လၢယမိၢ်န့ၣ် အဝဲဒၣ်မၤလီၤလံာ်တၢ်သ့, အဝဲပျးဒၣ်သ့ ယဖါစံၣ်န့ၣ် နာ်က့ပျးဒၣ်သ့ အဝဲသ့ၣ် ယမိၢ်န့ၣ် ဖံဖးဒိၣ်ထီၣ်ဒီးအီၤလၢသဲးထီၣ်ဒီး အဝဲဒၣ် ထီဘိန့ၣ် အဝဲဒၣ် လဲၤဘူၣ်ထီၣ်လဲၤဘါယွၤလဲၤဒီး ယပၢ်ဝဲန့ၣ် ကဲဝဲဒၣ်ပှၤအီၣ်ဒၣ် တစဲးတစဲးမး ပှၤအီၣ်ဒၣ်ဖိ, ဒီးအဃိန့ၣ် ယမိၢ်န့ၣ်အသးဘၣ်ဖှီၣ်ဘၣ်, မ့မ့ၢ်ခီဆၢမ့ၢ်ဘၣ်န့ၣ် ယမိၢ်တဘၣ်ပျးတၢ်ဒီး ယမိၢ်ကဘၣ်လဲၤလီၤ. ယပၢ်န့ၣ်အိၣ်လၢဟံၣ်န့ၣ် ဒီးအသကိးန့ၣ် ယမိၢ်ကွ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 ၢ်ဒၣ်တုၤယပၢ်သးတပ့ၤဒီး ယမိၢ်လဲၤလီၤ. ယမိၢ်လဲၤဒီး ယမိၢ်ဘၣ်လဲၤပျးခီဆၢမး ပျးတၢ်ဒီးန့ၣ် ပှၤန့ၣ်ဟးဟး, နာ်က့ဟဲက့ၤလၢဟံၣ်န့ၣ် ယမိၢ်တနံၤဘၣ်လၢၤဘၣ်, ယပၢ်တၢ်ပှၤအီၣ်ဒီးဖိဒီးပသ့ၣ်ညါ, တၢ်အဃိန့ၣ် အဝဲ ယ ယမိၢ်သရၣ် ပှၤပာ်ဒီးလၢသဲးထီၣ်မး, သဲးထီၣ်လၢညါခါန့ၣ် တကျၢၤနီတမံၤဘၣ်, သဲးထီၣ်လၢညါန့ၣ် နာ်က့အမၤတၢ်ကဲဂ့ၤက့ၤမး, အဝဲသ့ၣ်မၤတၢ်တီတၢ်လိၤလီၤ, သဲးထီၣ်လၢညါန့ၣ်, သဲးထီၣ်အမူအဒါန့ၣ်သ့ၣ်ညါပှဲၤပှဲၤ ကဘၣ်မၤတၢ်လၢတၢ်အိၣ်ဖှိၣ်တၢ်ဖံးတၢ်မၤယါလဲၣ် ကဘၣ်ကွၢ်ထွဲ တၢ်အိၣ်ဖှိၣ်ဟံၣ်ဖိဃီဖိ ဘၣ်ကွၢ်ထွဲဒ်လဲၣ်, လၢတၢ်ဖံး လၢတၢ်မၤမၤတီၢ်ဝဲသ့ၣ်ညါဝဲ, ဒီးတုၤလၢပအိၣ်လၢဟဲလၢခဲအပူၤန့ၣ် အဝဲဘူးဘူးလၢကသံၣ်န့ၣ်ဒၣ် ဘူးဘူးလၢကသံၣ်လီၤ, အဝဲတဲန့ၢ်ပှၤမး တဲန့ၢ်ယၤမး, တဲဝဲယၤဖုရၤဖိ တဲန့ၢ်ယၤ, ဒီးယလဲၤထၢၣ်ယမံၤဘျုးဘျီမး, ယတလဲၤထၢၣ်မံၤဘျုးဘျီနာ်က့, ယလဲၤထၢၣ်တန့ၢ်ဒီး, ကၠီမုၢ်ကမီယလဲၤ, ဒီးယနီၢ်တမး, တဲဝဲ, နပုၢ်နဝဲၢ်တလဲၤဒီးနၤနီတဂၤဘၣ်, နမ့ၢ်လဲၤတုၤလၢဝဲန့ၣ် တဲဝဲနမ့ၢ်ဘၣ်ဆူးဘၣ်ဆါန့ၣ် အကိၢ်မတၤလဲၣ်, အဝဲဒၣ်နာ်ဝဲဒၣ်, အဝဲဒၣ်သ့ၣ်ညါဝဲနာ်ဝဲဒၣ်လၢယဖိဒိၣ်န့ၣ်အဲၣ်လီၤကူလီၤတၢ်ဂ့ၤမး, ဒီးပဝဲဒီပုၢ်ဝဲၢ်န့ၣ် ဆါတဂၤလူၤခဲလၢာ်လီၤ. ဒ်သိးဒီးပဖဲအီၤခိၣ်သိးန့ၣ်, မ့ၢ်အိၣ်တဆူၣ်ဘၣ်တဂၤန့ၣ် ကိးကိးသးကိးဂၤဒဲးလီၤ လဲၤကြီနီၣ်လၢ တပူၤချံခံနၢ်ချံန့ၣ် တသီခံသီဒီးဝံၤလီၤ. အဝဲနာ်ဝဲဒၣ်လၢအဖိန့ၣ် အဲၣ်လိာ်သးအိၣ်ဃူအိၣ်ဖိးအဃိန့ၣ်, အဝဲတဲဒၣ်, ယမ့ၢ်လဲၤလၢန့ၣ် ယမ့ၢ်ဆူးမ့ၢ်ဆါမ့ၢ်တၢ်ဂ့ၤဂၤအကိၢ်မတၤလဲၣ်. ယဆိကမိၣ်ယမိၢ်အတၢ်ကတိၤန့ၣ် ဘီယဘၣ်ဒိယသး တစဲးဒီးယအိၣ်ယဆိကမိၣ်ယတဲန့ၢ်အီၤ ယဆိကမိၣ်လၢယသးန့ၣ်မး ယထုးက့ၤယမံၤအီၤဒီးတနံၤကဝဲ ယကလဲၤလၢယနီၢ်သိး, မ့ၢ်ယတဲဒီးယပာ်လီၤယသးဖဲယလဲၤတုၤအလီၢ်န့ၣ်, တံၤသကိးလၢယထံၣ်န့ၣ်မ့ၢ်ဒၣ်ယဒီပုၢ်ဝဲၢ်ကိးဂၤဒဲးလီၤ. ယပာ်လီၤယသးဒ်န့ၣ်မး, နာ်က့ဒီးယဟဲတုၤဒီးယထံၣ်ဘၣ်ယတံၤသကိးလၢအဂ့ၤဂီၢ်လီၤ. တအၢဒီးလၢယဖီခိၣ်နီတဂၤဘၣ်, ယစံးဘျုးကစၢ်ယွၤ, ယစံးဘျုးဘၣ်ပတံၤတၢ်မၤဒိၣ်ကတၢၢ်အဝဲဒၣ်န့ၣ် ကဲတၢ်ဂ့ၤတပူၤလၢယပူၤလီၤဘၣ်. အဝဲမ့တမ့ၢ်လၢ ပနီတမံၤပတံၤတၢ်မၤပ တၢ်လၢအတံၤ နီတမံၤအဝၤ, မ့မ့ၢ်ဘၣ်န့ၣ် သရၣ်မ့ၢ်နၤဂၤမၤပှ့ၤပှ့ၤယၤ ခံဂၤခံဂၤဝဲန့ၣ် ယဘါတၢ်ဘီ ယကလီၤဒိသံဘျီကဲလီၤ. တၢ်အဃိန့ၣ် ယမၤတကဲဘၣ် ဆိကမိၣ် ယလဲၤဘါဝံၤတၢ်တခီဒ်တုၤခီလၢၤဘၣ်ဒီး ယတတဲလၢၤဘၣ်မ့ၢ်နာ်က့မၤ မ့ၢ်မၤလၢနံၤနံၤထီၣ်သီတနံၤယလဲၤ Christmas တနံၤယလဲၤလၢညါကွဲးဘၣ်, နာ်က့လဲၤဘါဒီးယလဲၤဘါကဲလီၤ မ့ၢ်မၤသရိာ်ခံဖုလီၤကလီၤဒိပှၤတုၤတုၤ တၢ်အဝဲအသရိာ် ဝဲပသရိာ်ကးဒီး လၢ 9 နၣ်ရံၣ်ဒီး အဝဲအသရိာ်ကးဒီးလၢ 12 နၣ်ရံၣ်တနၣ်ရံၣ်ဘျီ ကတအီၣ်ဘၣ်မ့ၤဘၣ်ဘျီဒီး က့ၤတုၤလၢဟံၣ်ဘျီ ဒီဖိဒီလံၤ မၤလၢၤဘၣ်လၢက့ၤ ဆိကမိၣ်ဝဲမး နဟဲကိးယၤန့ၣ် ကယလဲၤလၢၤဘၣ် မ့ၢ်ယဆိကမိၣ်ယသးန့ၣ် နဟဲကိးယၤလဲၤလၢၤဘၣ် ယကလဲၤမၤက့ၤလၢ တၢ်န့ၣ်လီၤ. သရိာ်တဖျၢၣ်လီၤမး ယဆိကမိၣ် လၢယသးလီၤန့ၣ် ဒီးအဝဲ ဟဲကိးယၤဒ်လၢခံ ဟဲကိးယၤနာ်က့ ယဆိကမိၣ် ဒီးနမၤစၢၤယၤဘီဒီး နဟးကပာ်တ့ၢ်ယၤတပူၤ လၢတၢ်တၢ်ဆါက့ၤအပူၤ ယလဲၤတဘၣ်ဘၣ်ဒီးယဘၣ်လဲၤ လၢလဲၤပယီၤဒၣ်ဒီးယလဲၤဘၣ်ဘၣ်ဒီးယဘၣ်လဲၤ ယဖိဒီးယဘၣ်လဲၤ နမၤစၢၤယၤဘီ တဲလၢအသးကအိၣ်ဘၣ်ယၤမး တမ့ၢ်လၢနသးအိၣ်ယၤဝဲ ယဆိကမိၣ်လၢယသးလီၤ. ပှၤလၢအမၤစၢၤယၤလၢအသရိာ်သးဝံၤ ယဟဲက့ၤ ယဟဲက့ၤလၢပတံၤတၢ်မၤ ကစၢ်ယွၤဆိၣ်ဂ့ၤဆိၣ်ဝါအီၤလီၤ. တုၤခဲအံၤန့ၣ် အဝဲအိၣ်ဆူၣ်ဒံး ဒီးဖိဒီးမါ တၢ်ဃိန့ၣ် ယမိၢ်တဲယၤန့ၣ် ဖဲယလဲၤတပူၤလၢ်လၢ်န့ၣ် တံၤသကိးလၢယထံၣ်ဘၣ်န့ၣ် မ့ၢ်ဒၣ်ယဒီပုၢ်ဝဲၢ်လီၤ. ယဆိကမိၣ်လၢမိၢ်န့ၣ် အဝဲတဲန့ၢ်ယၤန့ၣ် တနွံဒီးမး ခံနွံ တနွံဒီးခံနွံတနွံန့ၣ် အဝဲသံလီၤ. အဝဲတချုးလၢသံတဘၣ်န့ၣ် အဝဲတဲန့ၢ်ယကၠီန့ၣ် ဟဲကၠီၤဝဲန့ၣ်သးတိၢ်မၤပှၤထုးဘၣ်. အဝဲန့ၣ်နာ်လီၤသးလၢတမူလီၤမး, တမူလီၤဘၣ်ဒီးယကၠီန့ၣ် ကၠီၤဝဲန့ၣ်တိၢ်မၤပှၤထုး, တဲဝဲလၢအဝဲလၢဖုဖးဒိၣ် အဖီၣ်အမၤတၢ်တုၤလၢတကဲဘၣ်, တုၤလၢတကဲဘၣ်, တုၤလၢပသ့ၣ်ညါလီၤသးလၢကသံဒီး မ့ၢ်ဝဲပှၤဟဲကၠီၤဝဲတိၢ်မၤပှၤထုးဒီး မ့ၢ်ဝဲလၢအလၢဖုဖးဒိၣ်. တၢ်ဃိန့ၣ် ယမ့ၢ်ဆိကမိၣ်ဆိကမိၣ်န့ၣ်မး ယမိၢ်တဲယၤဒီး ယဟဲတုၤဖဲအံၤဒီးတံၤသကိးလၢယထံၣ်အီၤန့ၣ်မ့ၢ်ဒီးယတံၤသကိးမိၢ်ပၢ်, ဒ်သိးဒီးပှၤသူၣ်က့သးပှၢ်ကဲထီၣ်ဝဲဒၣ်ယတံၤသကိးဒီးယမိၢ်ယပၢ်လီၤ. အဃိန့ၣ် လၢပတၢ်အိၣ်မူအပူၤ လၢပတၢ်အိၣ်ဖှိၣ်အပူၤန့ၣ် ပမ့ၢ်အိၣ်ဒီးတၢ်အဲၣ်တၢ်ကွံ, ပမ့ၢ်တအိၣ်ဒီးတၢ်အဲၣ်တၢ်ကွံဘၣ်န့ၣ် န့ၣ်မုၣ်ကီၤလံၢ်မ့ၢ်ပၢဒၣ်လၢပပူၤန့ၣ် ပသ့ၣ်ညါလၢပတၢ်အိၣ်ဖှိၣ်လဲၤထီၣ်တသ့ဘၣ်. လၢဟံၣ်ဖိဃီဖိဒၣ်လဲာ် ပတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် ပသ့ၣ်ညါလၢပဟံၣ်ဖိဃီဖိန့ၣ်လၢတၢ်မုာ်တၢ်ခုၣ်တအိၣ်ဘၣ်. တဘျီဘျီန့ၣ် ယဲဒၣ်ယဒွးဒၣ်သ့, ယကတဲလီၤနံၤဒၣ်တကဲးမး ယဖုတီၢ်သူန့ၣ် လဲၤအိၣ်ကိးယၤမး, လဲၤအိၣ်ကိးယၤဒီး နာ်က့တဲဝဲဒၣ် နမ့ၢ်တဲဒၣ်န့ၣ် ပာ်ဒီးသးခဲလၢာ် သးကိးဘျီဒဲးလီၤ. အဝဲလဲၤအိၣ်ကိးယၤ, ဒီးအိၣ်အဟံၣ်တဖျၢၣ်, အန့ၣ် ဟီၣ်ခိၣ်ဖိအန့ၣ်ဆံးမး, ပှၢ်ဒီးဟံၣ်တဖျၢၣ်ဒီး လဲၤအိၣ်ကိးယၤဘီဒီး 2 သီ 3 သီ 3 သီ 4 သီဒီး အဝဲဟဲက့ၤအိၣ်လၢဟံၣ် 2 သီလၢၤဘၣ်ဘျီန့ၣ် အမိၢ်လဲၤအသးလဲၤလဲၤ, ယတဲနီၢ်ဒီး နက့ၤအိၣ်လၢနဟံၣ်အီၤ 1 သီ 2 သီ, နဟဲက့ၤအိၣ်လၢဟံၣ်အီၤ 3 သီ 4 သီ, နအံးဆါအီၤဒီးတနံၤခံဘျီသၢဘျီ, နလူၤထံအီၤဒီးတဘျီခံဘျီ, ပှၤအံးဆါတဘျီလီၤ နအံးဆါချၢခံဘျီသၢဘျီ, ယထံပှဲၤလီၤ နကဟ့ၣ်အနီတပၤ, တၢ်ဃီပမ့ၢ်ပဟီၣ်ခိၣ်, ဟီၣ်ခိၣ်ဖိအန့ၣ်ဆၢမး, ပဒွးလၢ ပလိၤလီၤသ့န့ၣ် ပဒွးလီၤသး, တဘျီဘျီန့ၣ် ပမ့ၢ်ဟီၣ် ဒ်ပမ့ၢ်ဟီၣ်ခိၣ်အသိးန့ၣ် ပဒွးလီၤသးကန့ၣ်သ့, ပမ့ၢ်ဒွးလီၤသးကန့ၣ်သ့န့ၣ် တၢ်ဃူတၢ်ဖိးတအိၣ်ဘၣ်, ဒီးတၢ်လီၤက့ၤလီၤဖးလီၤကအိၣ်လီၤ. အဃိန့ၣ်လၢ တၢ်အါတစှၤလၢတၢ်ဟါညါအံၤန့ၣ် ပဟ့ၣ်ဂံၢ်ဟ့ၣ်ဘါလိာ်သးလၢပကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး, ယဲဒၣ်လၢယသူၣ်ကံၢ်သးလဲပူၤန့ၣ် ယတၢ်ဟံၣ်ဃာ် ယတၢ် ယကနၣ်ဘီယကွၢ် တၢ်တလိၣ်ဘၣ်န့ၣ် လၢယသးပူၤန့ၣ်အိၣ်နီတခီဘၣ်. ယနၢ်ဘီ ပှၤဝဲပှၤတနီၤနီၤ ပှၤကကွၢ်တလိၣ်အမုၢ် ယဲဂၤယကွၢ်တလိၣ်ဘၣ်န့ၣ် အိၣ်နီတခီ ယကနၣ်ဘီ ယကွၢ်ဘီမုာ်ခဲလၢာ်ဂ့ၤခဲလၢာ်, မ်လၢယသးပူၤန့ၣ် မ်ယသးတဂၤန့ၣ် တလီၤဆီဒီးဆံးဆံးဖိဘၣ်. ဆံးဆံးဖိန့ၣ် ကယဲၢ်န့ၣ် ပှၤလၢဟဲဟးလၢအဟံၣ်န့ၣ်, ပှၤလၢဟဲဟးလၢအဟံၣ်န့ၣ် ဟဲဟးတီတီန့ၣ်က့ၤန့ၣ်တသ့ဘၣ်. သုဟဲလၢယဟံၣ်န့ၣ်ဘၣ်, သုဟဲဝဲသုက့ၤလၢသုမၤမုာ်န့ၣ်လဲၣ် သုက့ၤလၢသုဟံၣ်တဖျၢၣ်. တၢ်အဃိန့ၣ်ဘၣ်ဟဲစံၣ်တဲၤဒၣ်. တၢ်အဃိန့ၣ် လၢယမံမိၢ်ဂၤမး လၢယအီကံန့ၣ် ယအီကံန့ၣ်အိၣ်ယဲၢ်ဘ့ၣ်မး, ယအီကံန့ၣ်အိၣ်ယဲၢ်ဘ့ၣ်န့ၣ် လၢအီကံခဲလၢာ်အကျါန့ၣ် အဝါအိၣ်တဘ့ၣ်လီၤ. ယဆိကမိၣ်ကဘၣ်မ့ၢ်ဒၣ်ဆံးဆံးဖိန့ၣ်လီၤ. တၢ်ကကန့ၣ်မ့ၢ် ဘၣ်ဘျီ တဲဒၣ်န့ၣ် ဘၣ်ဘျီပှၤနၤဝဲသူၣ်တဂ့ၤသးတဝါဝဲ တဲဆၢတၢ်မ့ၢ်မ့ၢ်ဝဲလီၤနၤ တၢ်ဟဲဖျိးလၢပကပူၤမ့ၢ်မ့ၢ်ဝဲလီၤတၢ်န့ၣ်, ဒီးပဆိကမိၣ်ဒီးတၢ်အံၤတမ့ၢ်လၢအဝဲနာ်က့မိၢ်ဆါတၢ်ဝဲဘၣ်, ဒီးကစၢ်ယွၤဟံးကွၢ်ယၤဒီးဘၣ်န့ၢ်ယၤအံၤ, မ့မ့ၢ် တၢ်အံၤမ့မ့ၢ်ပခိၣ်မ့ၢ်မၤကဲလီၤလီၤယကနၣ်ဘီ, မ့ၢ်ကိးပှၤလၢထံၣ်လၢထီယါန့ၣ် ပမၤကဲလီၤနၤအံၤန့ၣ်, နာ်က့အဝဲအီၣ်ဂ့ၤ depression တတုၤ ပညါလၢမ့ၢ်အဖးဒိၣ် ကစၢ်ယွၤအဘျုးအဖှိၣ်လီၤ. ပညါဖးဒိၣ် ပသူၣ်ထီၣ်သးထီၣ်ပှၤထၢထၢလီၤ မ်တဆံးအိၣ်တၢ်ဒ်သိးတညါဘၣ်. မ့မ့ၢ်အမ့ၢ်နီၤ ပှၤတလိၣ်လီၤဘီဒီး မ့ၢ်ယဲဂၤမ့ၢ်ခိၣ်နၢ်ဖိဝဲန့ၣ် ခီဖျိလၢကစၢ်ယွၤအဘျုးအဖှိၣ်န့ၣ် ခဲလၢာ်န့ၣ် ဆံးဆံးဖိန့ၣ် အသးဂ့ၤဒီးဖးဒိၣ်န့ၣ်, အဃိန့ၣ် လၢနံၣ်သီလါသီအပူၤန့ၣ် ပကဟ့ၣ်လီၤသးလၢ လံာ်စီဆှံအကတၢၢ်န့ၣ် တဲဒၣ်လၢ ဒီးတၢ်ခဲလၢာ်, နၤတၢ်ခဲလၢာ်, ဒီးတၢ်ခဲလၢာ်, ဒီးခဲကနံၣ်အံၤ တၢ်နာ် တၢ်မုၢ်လၢ် တၢ်အဲၣ်တၢ်ကွံသၢမံၤန့ၣ်အိၣ်ဒၣ်တၢ်လီၤ. ဒီးတၢ်အဒိၣ်ကတၢၢ်လၢအကျါန့ၣ်မ့ၢ်တၢ်အဲၣ်တၢ်ကွံလီၤ. အဃိန့ၣ်မ်ကစၢ်ယွၤကဆိၣ်ဂ့ၤဆိၣ်ဝါသု လၢနံၣ်သီလါသီအပူၤ ပကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ပသုတပာ်ဒ့ၣ်ပာ်ကမၣ်လိာ်သးတဂ့ၤ, ပသုတသူၣ်ထီၣ်သးထီၣ်လိာ်သးတဂ့ၤ, ပကလဲၤလၢတၢ်အဲၣ်တၢ်ကွံတၢ်ဃူတၢ်ဖိးလၢကစၢ်ယွၤအဘျုးအဖှိၣ်, ဒီးကခီ ပကဆှၢပူၤဖျဲးပှၤလၢတနံၤညါအံၤ, ဒီးပသရၣ်ဒိၣ်, ဒီးပဖု, ဒီးပသူၣ်က့သးပှၢ်လၢဟဲဘါသကိးတၢ်ဒီးပှၤ ပသူၣ်က့သးခုဒိၣ်မး, ပမ့ၢ်ဘါဒၣ်ထဲပကိးနံၤကရၢဖိအံၤဒီး ပတပျီကီးဘၣ် မ့ၢ်ထံၣ်အပှၤကိးပှၤတဂၤဂၤ ပသးခုဂီၢ်, ယဲဂၤဒီးယကိး ယဖုတီသူဂၤယကိးတမံၤဘၣ် အဝံန့ၣ်ဘၣ်ပကိးန့ၣ် အဝဲဒၣ်ဟဲကျဲကျဲဝဲလီၤ. မ့မ့ၢ်န့ၣ် တဟဲဝဲဘၣ် ယကိး ယတဲန့ၢ်အီၤ ပှၤဝဲပှၤလဲၤဒီးမၤဒီးဝဲမး, ပှၤပိာ်ခွါနာ်က့လဲၤ, ဒီးန့ၣ်ဟဲဟဲမး ယတဲန့ၢ်အီၤ, ဝဲတလဲၤဘၣ်နၤ, ယမ့ၢ်တဲယၤန့ၣ်မး အဝဲက့ၤလၢဟံၣ်န့ၣ် တဲလီၤနဟးဃုတဲယၤ တၢ်အဃိန့ၣ် ကစၢ်ယွၤအဘျုးအဖှိၣ် မ်ကလိၣ်ဘၣ်လၢသုလိၤထူထူတီတီ လၢနံၣ်သီလါသီအပူၤတက့ၢ်. တၢ်ဘျုး.